မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 23 သီ ဒီးပကမၤလိသကိးဝံယၡါယၤအဆၢဒိၣ် 23 အဆၢဖိ 1 ပၢၢ်လၢ 18 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးနၤ, နဆိၣ်ဂ့ၤပှၤတနံၤဘၣ်တနံၤ တသီဘၣ်တသီလၢပတၢ်မၤလိ, ကစၢ်ယွၤအကလုၢ်ကထါ, ဃုာ်ဒီးပဟံၣ်ဖိဃီဖိ ပဒူၣ်ဖိထၢဖိ ပဝဲတဂၤဘၣ်တဂၤတၢ်ဘျုးလီၤ. ဒီးကစၢ်ယွၤအကလုၢ်ကထါကဆိၣ်ပှၤ ကဆှၢပှၤ ကဟ့ၣ်ဂံၢ်ဟ့ၣ်ဘါပှၤ, ကဒုးဘျုးဒုးဖှိၣ်ပှၤ ကဒုးထူးထီၣ်တီၤထီၣ်ပှၤ, ဒီးကဟ့ၣ်ဂံၢ်ဟ့ၣ်ဘါပှၤ လၢပတၢ်အိၣ်မူတၢ်လဲၤခီဖျိခဲလၢာ်ခဲဆ့အပူၤ ဒီးပကမၤဂ့ၤဘၣ်တၢ်, ပကမၤဘျုးဘၣ်တၢ်, ပကမၤမူထီၣ်ဘၣ်တၢ်ကသ့န့ၣ် ကစၢ်ဧၢ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 23 န့ၣ် အဝဲကတိၤတၢ်ဘၣ်ဃးဒီးစိၣ်ဒီးစံဒိၣ်အဂ့ၢ်လီၤ. လၢကလီၤအကျိာ်န့ၣ် အဝဲတဲဒၣ်လၢ a prophecy of Tyre's fall. အဝဲအံၤန့ၣ်န့ၣ် ဝံအတၢ်ကတိၤလၢဘၣ်ဃးဒီး ဝ့ၢ်စိၣ်လီၤပှီၢ်အဂ့ၢ်လီၤ. တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ်စိၣ်ဒီးစံဒိၣ်ဟုၣ်တဆါ, ကူၣ်တၢ်မၤန့ၢ်ထူးတီၤအါ, စိၣ်ဒီးစံဒိၣ် ဝ့ၢ်ခံဝ့ၢ်န့ၣ် အဝဲသ့ၣ်ထူးထီၣ်တီၤထီၣ်ဝဲအါမး, ဘၣ်ဆၣ်က့န့ၣ်ဒီး တမ့ၢ်လၢအတၢ်ကျဲးစၢးအဃိဘၣ်. မ့ၢ်ဒၣ်လၢဒၣ် တၢ်အိၣ်အသးအဖီခိၣ်, ဒီးမ့ၢ်ဒၣ်လၢဒၣ်အဝဲသ့ၣ်အတၢ်မၤနၢၤမၤကျံၤသ့ၣ်တဖၣ်အဖီခိၣ်, ဒီးထူးထီၣ်တီၤထီၣ်ဝဲအံၤန့ၣ်လီၤ. အဃိသတးန့ၣ်ဒီး ပမၤအခိၣ်တီလၢ စိၣ်ဒီးစံဒိၣ်ဟုၣ်တဆါ, ကူၣ်ကၤမၤနၢၤထူးတီၤအါ, ဒီးအဝဲန့ၣ် ကစၢ်ယွၤကစံၣ်ညီၣ်ဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 9 လီၤ. အဆၢဖိ 9 န့ၣ် စံးဝဲဒၣ်လၢ ယွၤသ့တၢ်လၢာ်ကူၣ်ကျဲၤတၢ်အံၤလီၤ. အဝဲကူၣ်ကျဲၤတ့ၢ်ဝဲဒ်သိးအကမၤကတၢၢ်ကွံာ်အဝဲသ့ၣ်အတၢ်ပာ်ထီၣ်ထီအသး လၢတၢ်လၢအမၤတ့ၢ်ဝဲအဃိ, ဒ်သိးအကမၤမဲာ်ဆှးအပှၤလၢတၢ်ပာ်လၤပာ်ကပီၤသ့ၣ်တဖၣ်အဂီၢ်လီၤ. ခီပညီန့ၣ် အဝဲသ့ၣ်တဖၣ်န့ၣ် မၤမဲာ်ဆှးတၢ်, အဝဲသ့ၣ်တဖၣ်န့ၣ် မၤဝဲဒ်သိးအကမၤမဲာ်ဆှး ပှၤလၢတၢ်ပာ်လၤပာ်ကပီၤသ့ၣ်တဖၣ်အဂီၢ်လီၤ. အဝဲပဖးလၢခ့ခါကျိာ်လီၤ. အဝဲတမ့ၢ်ဖးလၢ တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, တၢ်သုးမုၢ်ဂီၢ်မုၢ်ယွၤကူၣ်ထီၣ်ဝဲဒ်သိးအကမၤဘၣ်အၢ တၢ်အဃံအလၤခဲလၢာ်လၢအသးထီၣ်ထီ ဒ်သိးအကမၤတရီတပါကယဲၢ်ပှၤလၢအလၤကပီၤအိၣ်လၢဟီၣ်ခိၣ်ချၢခဲလၢာ်လီၤ. ကစၢ်ယွၤ အဝဲဒၣ်ကမၤလၤကပာ် ကမၤဟးဂီၤပှၤလၢအပာ်ထီၣ်ထီအသး လၢအိၣ်လၢဟီၣ်ခိၣ်ချၢခဲလၢာ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် စိၣ်ဒီးစံဒိၣ်တဖၣ် အဝဲသ့ၣ်အတၢ်အၢတၢ်သီန့ၣ်န့ၣ် ကစၢ်ယွၤကစံၣ်ညီၣ်ကွံာ်အီၤလီၤ. အဝဲသ့ၣ်တဖၣ်အတၢ်အၢတၢ်သီန့ၣ် ဘၣ်တၢ်ပာ်ဖျါထီၣ်လၢ ဝံဃ့းစက့လးအညါပူၤန့ၣ်န့ၣ် ခံဆၢဒိၣ်ညါ ဘၣ်တၢ်ပာ်ဖျါလၢဝံယံးရမံယၤအညါပူၤန့ၣ်န့ၣ် အဆၢဒိၣ် 25, ဝံဃ့းစက့လးအညါပူၤန့ၣ် အဆၢဒိၣ် 26, 27, 28, သၢဆၢဒိၣ်, ဒီးလၢဝံယိၤအ့လးအညါပူၤန့ၣ် ဘၣ်တၢ်ပာ်ဖျါထီၣ်ဒီး ပကဖးဖဲဝံယိၤအ့လးအဆၢဒိၣ် 3 အဆၢဖိ 4 ပတုၤလၢ 8 အံၤန့ၣ်လီၤ. ဝံယိၤအ့လးအဆၢဒိၣ် 3 အဆၢဖိ 4 ပတုၤလၢ 8, အဝဲပာ်ဖျါထီၣ်ဒၣ်စိၣ်ဒီးစံဒိၣ် အဝဲသ့ၣ်တဖၣ်အတၢ်အၢတၢ်သီအံၤန့ၣ်လီၤ. သုဒီးယၤမ့ၢ်ဒ်လဲၣ်. စိၣ်ဒီးစံဒိၣ်ဒီးဖလ့ၡသးအကီၢ်အဃၢၤခဲလၢာ်သ့ၣ်ဧၢ, သုကမၤဆၢတၢ်လၢယၤဧါ, ဒီးသုမ့ၢ်မၤဆၢတၢ်လၢယၤဒီး, ယကဟ့ၣ်လီၤသုမၤဆၢတၢ်လၢသုခိၣ်ဒၣ်သုဝဲ ချ့မးဒီးချ့သဒံးလီၤ. မ့ၢ်သုစိာ်ထီၣ်ကွံာ်ယစ့ဒီးယထူ ဝဲယရူၤၡလ့ၣ်အတၢ်ထူးတၢ်တီၤန့ၣ်လီၤ. ဒီးစိာ်ယတၢ်ဂ့ၤ, ဒီးတၢ်ဘၣ်တၢ်အသးတဖၣ် ဆူသုတၢ်ဂီၤအနူၢ်ပူၤ, အခီပညီန့ၣ်န့ၣ် တၢ်လၢအဂ့ၤအဝါ တၢ်လၢကစၢ်ယွၤအလၤကပီၤယဲန့ၣ်န့ၣ် ဒုးလၤဒုးကပီၤက့ၤအဝဲသ့ၣ်အတၢ်ဂီၤတၢ်ဖီၣ်, ဒီးသုဆါကွံာ်ပှၤယူဒၤဖိဒီးယရူၤၡလ့ၣ်ဖိဆူပှၤယၤဝၣ်ဖိအစုပူၤ, အဝဲန့ၣ် အဝဲသ့ၣ်တဖၣ်န့ၣ် ပီၣ်လဲၣ် လဲၤတၢ်လၢပီၣ်လဲၣ်ပူၤဒီး ကူၣ်တၢ်ကၤတၢ်, ဒီးတၢ်ဖိတၢ်လံၤတၢ်ပီးတၢ်လီဒီးပတုၤလၢ ပှၤကညီဒီးပှၤကညီအလၤကပီၤဒီးအဝဲ လူၤကိၣ်ကူယဲန့ၣ်န့ၣ် အိၣ်ဒၣ်လၢပျၢၤလၢကစၢၢ်လီၤ. ဒီးသုဆါကွံာ်ပှၤယူဒၤဖိ ပှၤယရူၤၡလ့ၣ်ဖိ ဆူပှၤယၤဝၣ်ဖိအစုပူၤ, ပှၤယၤဝၣ်န့ၣ် အဝဲအိၣ်လၢ Europe အဝဲပကိးလၢ Greece, အဝဲန့ၣ် စီၤပီလူးလဲၤတၢ်အခါန့ၣ် အိၣ်ဝဲဒၣ်လၢ Asia, ဒီးအဝဲကခီကီၢ်ဆူ Makedoni, Makedoni ဒီးဆူမဲာ်ညါန့ၣ်န့ၣ် အဝဲအါသ့ၣ်ဝဲဒၣ်န့ၣ် အဝဲမ့ၢ်ဒၣ် ယၤဝၣ်အထံအကီၢ်, အဝဲပကိးလၢ Greece အထံအကီၢ် အိၣ်လၢ Europe, အဝဲန့ၣ်ပှၤဆါကွံာ် ပှၤယရူၤၡလ့ၣ်ဖိဒီးပှၤယူဒၤဖိဆူယၤဝၣ်အစုပူၤ ဒ်သိးအကအိၣ်ယံၤဒီးယၤ ဒီးအကီၢ်ဃၢၤဒၣ်ဝဲဒီး, ကွၢ်ကွၢ်, ယကထိၣ်ဂဲၤထၢၣ်အီၤလၢအလီၢ်ဖဲသုဆါကွံာ်အီၤလီၤ. ဒီးယကဟ့ၣ်ကဒါက့ၤသုမၤတၢ်ဆၢလၢသုခိၣ်ဒၣ်သုဝဲအဖီခိၣ်, ဒီးအဝဲသ့ၣ်ကဆါကွံာ်အီၤဆူပှၤစဘၣ်ဖိ ပှၤတကလုာ်အိၣ်လၢအယံၤအစုပူၤလီၤ. အဂ့ၢ်ဒ်အံၤ, ယွၤကတိၤလံတၢ်လံ. အဃိသတးန့ၣ်ဒီး မ့ၢ်လၢအဝဲသ့ၣ်တဖၣ်န့ၣ် အဝဲယဲန့ၣ် ပှၤစိာ်ပှၤဆံးဒိၣ်ဖိယဲန့ၣ်န့ၣ် မ့ၢ်လၢအလဲၤတၢ်လၢပီၣ်လဲၣ်ဒီးကူၣ်တၢ်ကၤတၢ်, ဒီးအဝဲသ့ၣ်တဖၣ်န့ၣ် မၤအၢမၤသီတၢ် ဒ်န့ၣ်စ့ၢ်. အဃိသတးန့ၣ် ကစၢ်ယွၤန့ၣ် ကစံၣ်ညီၣ်အဝဲသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး ပဘၣ်သ့ၣ်နီၣ်ထီၣ်က့ၤ ပကစၢ်သးဘိယ့ၣ်ၡူးခရံာ် အဝဲကတိၤဒိတၢ်ဘၣ်ဃးဒီးပှၤထူးပှၤတီၤ, ပှၤထူးပှၤတီၤလၢအမၤလီၤပှီၢ်ကွံာ်အဘုဖီ ဒီးကမၤဒိၣ်ထီၣ်အဘုဖီ ဒီးကပာ်ဖှိၣ်အါထီၣ်အဘုအဃုာ်ဒီးစံးလီၤအသး, ယသးဧၢ, အီၣ်ဒီးမံတက့ၢ်. အဂ့ၢ်ဒ်အံၤ, နတၢ်အါလၢနဂီၢ်လံ. ဒီးလၢမုၢ်တနၤဃီန့ၣ်န့ၣ် အဝဲန့ၣ်န့ၣ် ပှၤလၢအစံးထီၣ်ပတြၢၤလီၤအသး, စံးထီၣ်ပတြၢၤလီၤက့ၤအတၢ်ဖံးတၢ်မၤဒ်န့ၣ်အသိးဒီး ပှၤထူးပှၤတီၤဒီးစီၤလါစရူး, ဒီးပှၤထူးပှၤတီၤန့ၣ် တမၤဂ့ၤမၤဘျုးတၢ်ဘၣ်, ဒီးတုၤအဝဲသံဒီး အဝဲဒၣ်လဲၤတုၤဝဲဒၣ်ဆူလရာ်. အဃိသတးန့ၣ်န့ၣ်ဒီး ပဘၣ်သ့ၣ်နီၣ်ထီၣ်က့ၤ တၢ်သ့ၣ်တဖၣ်အံၤ မ့ၢ်လၢကစၢ်ယွၤ အဝဲဒၣ်ကစံၣ်ညီၣ်က့ၤပှၤလၢအပာ်ထီၣ်ထီအသး သန့ၤလီၤက့ၤထဲအသး, ဒီးအဂံၢ်အဘါဒၣ်ဝဲ, ဒီးမၤနၢၤမၤကျံၤပှၤဂၤ, ဒီးဝ့ၢ်ယရူၤၡလ့ၣ်အတၢ်ထူးတၢ်တီၤအထူအစ့သ့ၣ်တဖၣ် စူးကွံာ်ဝဲဆူတၢ်ဂီၤတၢ်ဖီၣ်အိၣ်တၢ်အလီၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိတၢတမံၤန့ၣ်န့ၣ် စိာ်သန့ မ့ၢ်ဝ့ၢ်ထူးတီၤ, ကူၣ်ကၤဝ့ၤဝီၤတုၤဟးဂီၤ. အခီပညီ စိာ်န့ၣ်န့ၣ် မ့ၢ်ဝဲဒၣ် စိာ်ဒီးစံးဒိၣ်ယဲန့ၣ် မ့ၢ်ကဘီသန့, မ့ၢ်ဝ့ၢ်သ့ၣ်တဖၣ်လၢအထူးတီၤလီၤ. ထွဲလီၤဒီး အခီပညီန့ၣ် အတၢ်ထူးတၢ်တီၤဟဲနုာ်လီၤ, ဒီးဟဲက့ၤဒီးအတၢ်ထူးတၢ်တီၤဟဲနုာ်လီၤလီၤ, ကူၣ်ကၤဝ့ၤဝီၤ, အဝဲသ့ၣ်တဖၣ်န့ၣ် ကူၣ်တၢ်ကၤတၢ်, ဆူအဲၤကူပတူး ဒီးဆူ Greece, ဒီးဆူပီၣ်လဲၣ် ကူးပရူးဝဲဒၣ် ခဲလၢာ်ခဲဆ့ Mediterranean Sea န့ၣ်န့ၣ် အဝဲသ့ၣ်တဖၣ်န့ၣ် ကူၣ်တၢ်ကၤတၢ်လဲၤတၢ်က့ၤတၢ်, ဒီးအဝဲသ့ၣ်တဖၣ်န့ၣ် ကတုၤဆူတၢ်ဟးဂီၤလီၤ. ဒီးလံာ်စီဆှံအံၤန့ၣ်န့ၣ် စိာ်န့ၣ်မ့ၢ်ဝ့ၢ်လၢအထူးအတီၤဒိၣ်မး, ဒီးအၢဝဲသီဝဲဒိၣ်မးလီၤ. မ့ၢ်ဟူသၣ်ဖျါလၢပျၢၤ ပီၣ်လဲၣ်ပနံာ်တၢ်ကၤအလီၢ်ခၢၣ်သးလီၤ. ပီၣ်လဲၣ်သန့ဝ့ၢ်ဖးဒိၣ်တဖျၢၣ်န့ၣ်လီၤ. ကဲ ပမ့ၢ်ဖးအီၤန့ၣ်န့ၣ် အဆၢဖိ 1 ဒီးပတုၤလၢအဆၢဖိ 7 အံၤန့ၣ် တၤၡံၣ်အကဘီသ့ၣ်ဧၢ, ဟီၣ်ပသူထီၣ်တက့ၢ်. အဂ့ၢ်ဒ်အံၤ, တၢ်မၤအိၣ်သယုၢ်အီၤလီၤ. ဟံၣ်တအိၣ်, တၢ်လဲၤနုာ်တအိၣ်, လၢကီၢ်ကးတံၢ်ဃာ်, လၢကီၢ်ကံးတံၢ်, ဒီးတၢ်လီၣ်ဖျါလၢအီၤလီၤ. ဒီးကီၢ်ဖိသ့ၣ်ဧၢ, အိၣ်ဘီၣ်ကလာ်တက့ၢ်. စံဒိၣ်အပှၤကၤတၢ်ဖိခီဂာ်ပီၣ်လဲၣ် ဒီးမၤပှဲၤနၤ လၢထံဖးဒိၣ်အပူၤန့ၣ်, ဆှံဃိာ်အတၢ်ချံအိၣ်, ထံမိၢ်ပှၢ်အတၢ်ကူၣ်တၢ်န့ၣ် ဟဲဆူသုအိၣ်. အခီပညီန့ၣ်န့ၣ် အခီပညီန့ၣ် ထံမိၢ်ပှၢ်လၢ အခီပညီန့ၣ်န့ၣ် အဲၤကူပတူးအထံမိၢ်ပှၢ်အတၢ်ကူၣ်တၢ်ရှဲန့ၣ်န့ၣ် အဝဲအတၢ် အီၣ်တၢ်အီ ဒီးအဝဲသ့ၣ်အတၢ်သူတၢ်သၣ်ယဲန့ၣ်လီၤ. ဖဲဆူအိၣ်ဒီးမ့ၢ်ဝဲလၢပှၤကလုာ်တဖၣ်အဖၠါအူဖီအူလီၤ. မဲာ်ဆှးတက့ၢ် စံးဒိၣ်အဂ့ၢ်ဒ်အံၤ, ပီၣ်လဲၣ်ကတိၤတၢ်, ပီၣ်လဲၣ်အတိၢ်အတၢ်, ဒီးစံးဝဲ, ယတဘၣ်တၢ်ဟူးဆါဘၣ်. အဝဲအံၤန့ၣ်န့ၣ် အဝဲသ့ၣ်န့ၣ် ပီၣ်လဲၣ်ကတိၤတၢ်, အဝဲသ့ၣ်တဲဒၣ်လၢ ယတဘၣ်တၢ်ဟူးဆါဘၣ်ဒီး အဝဲအံၤန့ၣ်န့ၣ် စိာ်စံးဒိၣ်ယဲန့ၣ် ယတဆံးစၢ်ဘၣ်တၢ်ဘၣ်. အခီပညီန့ၣ်န့ၣ် တၢ်လၢနကအိၣ်ဖျဲၣ်ထီၣ်န့ၣ် နဘၣ်ဟူးဆါ နဘၣ်ဆံးစၢ် တၢ်ကီတၢ်ခဲဘၣ်ဆၣ်က့ အဝဲ ဖဲအဝဲသ့ၣ်တဖၣ်န့ၣ် ဒိၣ်ထီၣ်ထီထီၣ် ဘၣ်ဘျုးဘၣ်ဖှိၣ်ဒီးဂုၤထီၣ်ပသီထီၣ်န့ၣ် အဝဲန့ၣ်တဲဒၣ်လၢ အဝဲသ့ၣ်န့ၣ်စံးဝဲဒၣ်လၢ ယတဘၣ်တၢ်ဟူးဆါဘၣ်, ယတဘၣ်တၢ်ဆံးစၢ်ဘၣ်ယၤဘၣ်, ဒီးယတဒုးဒိၣ်ထီၣ်ဘၣ်ဖိသၣ်ပိာ်ခွါဘၣ်, ယတလုၢ်ဘၣ်ပှၤမုၢ်လိၣ်ဘိဘၣ်. အဝဲသ့ၣ်န့ၣ် ထူးထီၣ်ထီထီၣ်ဝဲ အေးအေးဆေးဆေးလီၤ. အခီပညီန့ၣ်န့ၣ် တသူၣ်ဘၣ်ဖျးဘၣ်တၢ် ထဲဒၣ်ကူၣ်တၢ်ကၤတၢ် လဲၤတၢ်က့ၤတၢ်ဒီး အဝဲအံၤဒီး ထူးထီၣ်ထီထီၣ်ဝဲလီၤ. တသူၣ်ဘၣ်ဖျးဘၣ်တၢ် တမၤဘၣ်တၢ်လၢအနီၢ်ကစၢ်ဒၣ်ဝဲ ပပဲာ်ပါပါဘၣ်ဒ်န့ၣ်အသိးလီၤ. လံာ်စီဆှံခီပညီန့ၣ် ပာ်ဖျါဒ်န့ၣ်လီၤ. ဒီးအဆၢဖိ 6 န့ၣ် ခီဂာ်တၢ်ဆူတၤၡံၣ်ဟီၣ်ပသူထီၣ် ပှၤကီၢ်ဖိသ့ၣ်ဧၢ, ဝ့ၢ်လၢအသးခုလၢအခီၣ်ထံးန့ၣ် အိၣ်ဝဲလၢမုၢ်နံၤလၢပျၢၤလံၤလံၤ, လၢအခီၣ်စိာ်ကွံာ်အီၤဆူထံယံၤ, အဝဲသ့ၣ်ကဘၣ်တၢ်စိာ်မၢကၢကုၢ်အီၤလီၤ. အဆၢဖိ 8 န့ၣ် မ့ၢ်ပတၢ်ကူၣ်ထီၣ်တၢ်ထီဒါစိာ်, အဃိသတးန့ၣ် လၢစိာ် အဝဲသ့ၣ်တဖၣ်အတၢ်ပာ်ထီၣ်ထီအသး အတၢ်ထူးတၢ်တီၤ အတၢ်သန့ၤအသးလီၢ်ကွံာ် မတၤကထီဒါအီၤလဲၣ်ဒီး အဃိသတးမ့ၢ်ပတၢ်ကူၣ်ထီၣ်တၢ်ထီဒါစိာ်, တၢ်ခိၣ်သလုးလၢပှၤလၢအကၤတၢ်ဖိမ့ၢ်ပဒိၣ်တဖၣ်, ဒီးအပှၤဆါတၢ်ပှ့ၤတၢ်မ့ၢ်ပှၤလၢအလၤကပီၤအိၣ်န့ၣ်တဂၤလဲၣ်. အဝဲသ့ၣ်တဖၣ်န့ၣ် အိၣ်ဒီးအခိၣ်သလုး အိၣ်ဒီးအလၤကပီၤ အိၣ်ဒီးအတၢ်ထူးတၢ်တီၤ အိၣ်ဒီးအစိကမီၤ, အဃိသတးမ့ၢ်မတၤကထီဒါလဲၣ်. တၢ်သမုၣ်ဂီၢ်မုၢ်ယွၤကူၣ်ထီၣ်ဝဲ, အဃိသတးန့ၣ် ပှၤလၢအကထီဒါက့ၤအဝဲဒၣ်သ့ၣ်တဖၣ်လၢအတၢ်အၢတၢ်သီ ဒီးတၢ်ပာ်ထီၣ်အဝဲန့ၣ်မ့ၢ်ဒၣ် ကစၢ်ယွၤလီၤ. ဒ်သိးအကမၤဘၣ်အၢအတၢ်ဃံတၢ်လၤခဲလၢာ် အသးထီၣ်ထီ ဒ်သိးအကမၤတရီတပါက့ၤအပှၤလၢအလၤကပီၤအအိၣ်လၢဟီၣ်ခိၣ်ချၢခဲလၢာ်လီၤ. အဃိသတးန့ၣ်ဒီး ကစၢ်ယွၤကမၤဟးဂီၤကွံာ်အဝဲသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒီးအဆၢဖိ 13 န့ၣ်န့ၣ် စံးဝဲဒၣ်လၢ ကွၢ်ကွၢ်, က့စ့ၣ်ဖိအကီၢ်, အဝဲန့ၣ်န့ၣ် ပှၤက့စ့ၣ်ဖိန့ၣ်န့ၣ် အဝဲန့ၣ်ပှၤဘၤဘူလိၣ်ဖိလီၤ. ပှၤတကလုာ်လၢတအိၣ်တ့ၢ်ဘၣ် အါစုၣ်ပာ်လီၤအီၤလၢအခီၣ်ထံး လၢပှၤအိၣ်ဝဲဆိးလၢပှၢ်မုၢ်ကနၢအဂီၢ် သူၣ်ထီၣ်ဝဲအတၢၣ်ခိတၢ်, ထိၣ်ဝဲအနုၢ်အစီၤ, ဒီးပာ်အီၤလၢတၢ်လီၤပှီၢ်လီၤ. အဃိသတးန့ၣ်န့ၣ်ဒီး အါစုၣ်ကဟဲမၤနၢၤအဝဲသ့ၣ်လီၤ. အဆၢဖိ 14 အံၤန့ၣ် အဝဲန့ၣ် ဟီၣ်ပသူဟီၣ်ပသီ, ပှၤက့စ့ၣ်ဖိ ပှၤဘၤဘူလိၣ်ဖိ ဒီးပှၤအါစုၣ်ဖိယဲန့ၣ်န့ၣ် အဝဲကဟဲမၤနၢၤအဝဲဒၣ်သ့ၣ်တဖၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 15 ပလၢ 18 လီၤ. 70 ကတီၢ်ဘၣ်ကီဝံၤ, 70 နံၣ်အဆၢကတီၢ်န့ၣ်ဘၣ်ကီဝံၤ, ဘျဲၣ်စီဆှံက့ၤယွၤအမံၤ, အဝဲအံၤန့ၣ်န့ၣ် အနံၣ် 70 မံဘျဲၣ်အံၤန့ၣ်န့ၣ် အဝဲသ့ၣ်ကပာ်စီဆှံက့ၤဝဲဒၣ် ကစၢ်ယွၤအမံၤအံၤန့ၣ်လီၤ. အဝဲအဆၢဖိ 15 ပလၢ 18 လီၤ. အခီပညီန့ၣ်န့ၣ် မ့ၢ်လၢအဝဲသ့ၣ်တဖၣ်န့ၣ် ပာ်ထီၣ်ထီအသးအဃိသတးဒီး အနံၣ် 70 အတီၢ်ပူၤန့ၣ် ကဘၣ်တၢ်စိာ်မၢကၢကုၢ်အီၤ ဒ်ပှၤယူဒၤဖိသ့ၣ်တဖၣ်အသိး, ဒီးလၢခံအဝဲန့ၣ်မ့ၢ်ဝံၤန့ၣ်ဒီး အဝဲသ့ၣ်ကစၢ်ယွၤကအိၣ်သကိးက့ၤစိာ်လီၤ. အဝဲအဆၢဖိ 15 န့ၣ် တၢ်လၢမုၢ်တနံၤတၢ်ကမၤအသးလၢတၢ်ကသးပ့ၤနီၣ်စိာ်အနံၣ် 70 ဒ်စီၤပၤတဂၤအမုၢ်နံၤတဖၣ်အသိးန့ၣ်လီၤ. စီၤပၤတဂၤအသက်တမ်းန့ၣ်လီၤ. အခီပညီန့ၣ်မ့ၢ်အနံၣ် 70, လၢအနံၣ် 70 ကတၢၢ်န့ၣ် တၢ်ကမၤအသးလၢစိာ်အဂီၢ် ဒ်ပှၤဃဲသဲမုၣ်အတၢ်သးဝံၣ်အသိးန့ၣ်လီၤ. အခီပညီန့ၣ်န့ၣ် အနံၣ် 70 မံဘျဲၣ်အီၤန့ၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အကသးဝံၣ်က့ၤတၢ်ဒ်ပှၤဃဲသဲမုၣ်အတၢ်သး, ဒီးဟံးန့ၢ်တနၢ်တစိဒီး လဲၤဝးတရံးဝ့ၢ် ပှၤဃဲသဲမုၣ်လၢတၢ်သးပ့ၤနီၣ်တဂၤဧၢ, ဒ်တၢ်ဂ့ၤဂ့ၤ အုၣ်တၢ်သးဝံၣ်အါယုၢ် ဒ်သိးတၢ်ကသ့ၣ်နီၣ်ထီၣ်က့ၤနၤန့ၣ်တက့ၢ်. အဝဲန့ၣ်လၢတၢ်ပီၢ်ယၢ်လီၤက့ၤအသးန့ၣ်လီၤ. အဝဲသ့ၣ်တဖၣ်န့ၣ် ကဟဲက့ၤဆူကစၢ်ယွၤအအိၣ် ဒီးကစံးထီၣ်ပတြၢၤ ဒီးလၢအနံၣ် 70 ကတၢၢ်န့ၣ် တၢ်ကမၤအသးလၢယွၤအိၣ်သကိးစိာ်, ဒီးကက့ၤက့ၤဆူအဘူးအလဲ, ဒီးကက့ၤက့ၤဆူအဘူးအလဲ, ဒီးကပာ်အသးလၢပှၤဃဲသဲမုၣ်, ဒီးဘီမုၢ်လီၤခိၣ်ကျၢၢ်ခဲလၢာ်လီၤ. အဝဲန့ၣ်တၢ်ဟ့ၣ်က့ၤအဘူးအလဲ ဒ်အဝဲသ့ၣ်တဖၣ်န့ၣ် မၤအၢမၤသီတၢ်အသိးန့ၣ်ဒီး ကဘၣ်တၢ်ဆိၣ်မၢကကုာ်အီၤအံၤန့ၣ်လီၤ. အန့ၣ်ဘၣ်တၢ် ဒီးအန့ၣ်ဘၣ်တၢ်အဘူးအလဲန့ၣ် ကကဲထီၣ်တၢ်စီဆှံလၢယွၤအဂီၢ်လီၤ. အခီပညီန့ၣ် ဒ်သိးအဝဲသ့ၣ်တဖၣ်န့ၣ်န့ၣ် အခီပညီန့ၣ်န့ၣ် ဘၣ်တၢ်စံၣ်ညီၣ်အသိးန့ၣ်ဒီး အဝဲသ့ၣ်န့ၣ် အဝဲန့ၣ်န့ၣ် မ့ၢ်တၢ်ဟ့ၣ်ကၣ်လၢအဝဲသ့ၣ်ကသ့ၣ်ညါက့ၤကစၢ်ယွၤ, ကပာ်ဒိၣ်က့ၤကစၢ်ယွၤအဂီၢ်အံၤန့ၣ်လီၤ. ဒီးတပာ်ဖှိၣ်ဘၣ်အီၤဘၣ်. အခီပညီန့ၣ်န့ၣ် လၢခံန့ၣ် တအိၣ်မူက့ၤလၢအဂီၢ်ဘၣ်. တဒုးအိၣ်ဖှိၣ်ဘၣ်အီၤဘၣ်အဂ့ၢ်ဒ်အံၤ, အန့ၣ်ဘၣ်တၢ်န့ၣ် ကအိၣ်ဝဲလၢပှၤလၢအိၣ်, အခီပညီန့ၣ် အဝဲသ့ၣ်တချုးအလၤကပီၤ, တချုးအထူးအတီၤ, တပာ်ဖှိၣ်တၢ်လၢအဂီၢ်လၢၤဘၣ်. မ့မ့ၢ်တခီန့ၣ်ဒီး အဝဲသ့ၣ်တဖၣ်န့ၣ် ကပာ်ဖှိၣ်တၢ်လၢကစၢ်ယွၤအဂီၢ်, ပှၤလၢအိၣ်ဝဲလၢယွၤအမဲာ်ညါအဂီၢ် ဒ်သိးကဘျဲအီၤ, ဒီးအိၣ်ဒီးတၢ်ကူတၢ်သိးအဂ့ၤန့ၣ်လီၤ. အခီပညီန့ၣ် ကမၤစၢၤပှၤလၢအပျံၤယွၤပာ်ဒိၣ်ယွၤသ့ၣ်တဖၣ်, အဝဲသ့ၣ်တဖၣ်န့ၣ် တၢ်ကသ့ၣ်နီၣ်ထီၣ်က့ၤအီၤ, ဒီးတၢ်ကမၤပူၤဖျဲးအဝဲဒၣ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ် တၢ်မၤလိလၢပဂီၢ်န့ၣ်န့ၣ်ဒီး ဘျီခီန့ၣ် ကစၢ်ယွၤဆိၣ်ဂ့ၤပှၤ, ဒီးပအိၣ်ဒီးတၢ်ထူးတၢ်တီၤ တၢ်ဘၣ်ဘျုးဘၣ်ဖှိၣ် ဒီးပသးပ့ၤနီၣ်ကစၢ်ယွၤ, ဒီးပလဲၤတၢ်လၢတၢ်အၢတၢ်သီအကျဲဆူညါပီၢ်ပီၢ်, ဒီးပှၤလၢအထီဒါက့ၤပှၤ စံၣ်ညီၣ်က့ၤပှၤန့ၣ် အဝဲန့ၣ်မ့ၢ်ဒၣ်ကစၢ်ယွၤလီၤ. ဒီးကစၢ်ယွၤကစံၣ်ညီၣ်က့ၤပှၤ, ဒီးလၢနံၣ်ဧိၤလါဧိၤအပူၤန့ၣ်န့ၣ် ကအိၣ်က့ၤဒီးတၢ်ပီၢ်ယၢ်လီၤက့ၤအသး, ဒီးအဝဲန့ၣ်ကပာ်ဒိၣ်က့ၤကစၢ်ယွၤအမံၤ, ဒီးကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢ ပှၤလၢအဘၣ်ကီဘၣ်ခဲဘၣ်နးဘၣ်ဖှီၣ် ဒီးပှၤလၢအပျံၤယွၤပာ်ဒိၣ်ယွၤတဖၣ်အဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပလဲၤခီဖျိဘၣ်တၢ်သံကဒုကစၢၢ်ကဆူးအပူၤဒၣ်လဲာ် နကစၢ်အိၣ်ဒီးပှၤ ကစၢ်ကွၢ်လီၤပှၤ မံဒီးတမံခ့ဘၣ်. ဒီးနခိၣ်တီကွံာ်တၢ်အၢလၢပှၤခဲလၢာ်ခဲဆ့, ဒီးကမ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါဒ်အလီၢ်အိၣ်အသိးန့ၣ်ဒီး, နသုကလဲၤကတဲာ်ကတီၤတၢ်လၢပဂီၢ်အဃိသတးဒီးတၢ်ဘျုးလီၤ. ဒ်တၢ်အဃိကစၢ်ဧၢ, ကစၢ်ကဆိၣ်ဂ့ၤဒံးပဝဲပှၤကလုာ်ပှၤကညီဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ, တၢ်ဆူးတၢ်ဆါ, ဒီးတၢ်အီၣ်တၢ်အီ တၢ်ပှ့ၤဒိၣ်တၢ်ကလံၤဒိၣ်သ့ၣ်တဖၣ်, ဒီးလၢတၢ်ခဲလၢာ်အဖီန့ၣ်အဃိန့ၣ်ကစၢ်ဧၢ, နမ့ၢ်ပှၤလၢအပၢပှၤလီၤ. ပှၤလၢကထီဒါက့ၤတၢ်အၢတၢ်သီန့ၣ်မ့ၢ်ဒၣ်ကစၢ်ယွၤလီၤ. ဒ်တၢ်အဃိကစၢ်ယွၤဧၢ, ပသန့ၤပသးလၢနၤ ပကွၢ်ထီၣ်တၢ်ဆူကစၢ်အအိၣ်လီၤ. ဝံသးစူၤဆိၣ်ဂ့ၤက့ၤပှၤ, ဒ်သိးဒီးဟီၣ်ခိၣ်ဖိသ့ၣ်တဖၣ်အံၤ ကပိာ်က့ၤ နးကနၣ်သ့ၣ်တဖၣ်, ဘှီကနၣ်သ့ၣ်တဖၣ်, ဆူဒီပဲာ်ဃိတၢ်ဒီးထဲးကနၣ်သ့ၣ်တဖၣ် ဒီးကဒုးကဲဘျုးကဲဖှိၣ်က့ၤ, ဘၣ်ဘျုးဘၣ်ဖှိၣ်က့ၤ ပှၤထံဖိကီၢ်ဖိပှၤဂီၢ်မုၢ်သ့ၣ်တဖၣ်ကသ့အဂီၢ်ဒီးမၤစၢၤတက့ၢ်. ဒီးလၢ ဝံစံးဝဲဒၣ်လၢပကဘၣ်ပိာ်က့ၤစ့ၢ်ကီး ထဲးကနၣ်, ဒီးတၢ်ထူစံာ်အတၢ်ပီးလီသ့ၣ်တဖၣ်လၢ ဒီဒီးဃဲၣ်သ့ၣ်တဖၣ်စ့ၢ်ကီးအိၣ်လီၤ. အဝဲအံၤန့ၣ် ဖုသရၣ်ဒိၣ်ဆၢမၤ အဝဲတဲပှၤလၢ ပကဘၣ်ဒုးအိၣ်ထီၣ်က့ၤတၢ်သးခုကစီၣ်အနးသ့ၣ်တဖၣ်, တၢ်သးခုကစီၣ်အဒီသ့ၣ်တဖၣ်, လၢပကဆဲးဖျိက့ၤတၢ်လၢတၢ်သးခုကစီၣ်အစိကမီၤသ့ၣ်တဖၣ်စ့ၢ်ကီးအိၣ်ဝဲလီၤ. လၢတၢ်န့ၣ်အဃိသတးဒီး ယွၤအစိကမီၤကလဲၤဃုာ်တၢ်ဒီးပှၤ, ယွၤအသးကလဲၤဃုာ်တၢ်ပှၤ, တၢ်အၢတၢ်သီတၢ်ခံးတၢ်နၤသ့ၣ်တဖၣ်န့ၣ် ကလီၤမၢ်ကွံာ်လၢပမဲာ်ညါ, တၢ်တတီတလိၤသ့ၣ်တဖၣ်, တၢ်ကူၣ်အၢကၠီၣ်သီသ့ၣ်တဖၣ်, တၢ်မၤသံမၤဝီသ့ၣ်တဖၣ် ကလီၤမၢ်ကွံာ်လၢပမဲာ်ညါဒီး သုတဟဲဘူးဒီးပှၤတဂ့ၤ. ဒီးစီၤပီလူးလဲၤဝဲဒ်သိးကဖီၣ်ပှၤဒၣ်မ့ၢ်စ့ၢ်ပှၤခရံာ်ဖိသ့ၣ်တဖၣ်လီၤ. ဘၣ်ဆၣ်က့န့ၣ်ဒီး လၢကျဲမုၢ်ခိၣ်န့ၣ် အဝဲလီၤတဲာ်ဝဲလၢကသ့ၣ်အလိၤလီၤ. လၢတၢ်န့ၣ်အဃိသတးကမ့ၢ် တၢ်လၢအဟဲအၢတၢ်သီလၢအဟဲဘူးဒီးပှၤခဲလၢာ် ကဃၣ်ကွံာ်အသး ကလီၤမၢ်ကွံာ် ဒီးကဟးဂီၤကွံာ်ဝဲကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.